ကဲ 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 အဂီၢ်နံၤဟါနၤလၢအဂ့ၤ, သမူသကိး ပုၢ်ဝဲၢ်နီၢ်ကၠီ ဒံမုၣ်ဒံခွါ, မိၢ်ပၢ်သရၣ်သမါ ဒီးခိၣ်နၢ်, ဒီးသရၣ်ဒိၣ်သမါထီၣ်ခဲလၢာ်, မ်သုကအိၣ်ဆူၣ်အိၣ်ချ့ ကိးဂၤဒဲးတက့ၢ်. အဝဲအံၤမ့ၢ်ဝဲဒၣ်ယတၢ်ဆၢဂ့ၤဆၢဝါ, ဒီးယတၢ်ဒုးသ့ၣ်နီၣ်ထီၣ်လိာ်က့ၤသး လၢတၢ်ဂ့ၢ်တၢ်ကျိၤတခါဖိန့ၣ်လီၤ. တၢ်တခါအံၤန့ၣ် တမ့ၢ်ဝဲဒၣ်တၢ်ကစီၣ်ဘၣ်. ယဖးဝဲဒၣ်လၢလံာ်ပူၤ, ဒီးအဝဲန့ၣ်န့ၣ် တၢ်ပၢၢ်ဆၢစံးဒၣ်န့ၣ် မ့ၢ်တၢ်မနုၤလဲၣ်, ဒီးပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ် မ့ၢ်တၢ်မနုၤလဲၣ်, ဒီးအဝဲကမျၢၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ်လီၤန့ၣ်, အဝဲ ယဖးဘၣ်လၢမီၣ်စံတိအလံာ်ပူၤ, လၢ Communist Party အပှၤပၢၤလီၢ်ဆ့ၣ်နီၤလၢညါ အဝဲကွဲးတ့ၢ်ဝဲဒၣ် တၢ်ပၢၢ်ဆၢအတၢ်စံၣ်စိၤတဲစိၤန့ၣ်လီၤ. ဒီးအဝဲန့ၣ် ကွဲးဝဲဒၣ်တၢ်စံၣ်စိၤတဲစိၤ ကွဲးဝဲဒၣ်တၢ်ပၢၢ်ဆၢအဂီၢ်, လၢတၢ်ပၢၢ်ဆၢအဂီၢ်န့ၣ် ပကတဲလၢ အဝဲကွဲးဒၣ်လံာ်လဲၢ်န့ၣ် အိၣ်ဒီဒူၣ်ဒီထၢမး, ဘၣ်ဆၣ်ဒီး ဆၢကတီၢ်ခဲအံၤန့ၣ် ယအဲၣ်ဒိးပာ်ဖျါန့ၢ်ဝဲဒၣ် ပုၢ်ဝဲၢ်တနီၤလံာ်ခီန့ၣ် အိၣ်ဝဲဒၣ်လၢကလီၤဝါကျိာ်လီၤမးနီၤ. နာ်က့ဒီးလၢပသရၣ်သမါသိၣ်လိပှၤဒီးပမၤန့ၢ်တနီၤ, ဒီးပကပာ်ဖှိၣ်ဒီးပကတဲဖျါထီၣ်နီၤ. တၢ်လၢ တၢ်ပၢၢ်ဆၢစံးတၢ်န့ၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ်, အဝဲကွဲးဝဲဒၣ်န့ၣ်, တၢ်ပၢၢ်ဆၢစံးတၢ်န့ၣ်မ့ၢ်ဝဲဒၣ်တၢ်ဆီတလဲလီၤ. တၢ်ပၢၢ်ဆၢစံးတၢ်န့ၣ်မ့ၢ်ဝဲဒၣ် အဝဲန့ၣ် ပှၤတဝၢတဖုလၢအအိၣ်လၢတၢ်အုၣ်တၢ်ကျၢၤ, ဒီးအိၣ်ဝဲဒၣ်လၢတၢ်တမုာ်တခုၣ်အပူၤ, ဒီးအိၣ်ဝဲဒၣ်လၢတၢ်တလဲၤထီၣ်လဲၤထီအပူၤ, ဒီးအိၣ်ဝဲဒၣ်လၢတၢ်ဆီၣ်တံၢ်မၤနၢၤအပူၤ, ဒီးအိၣ်ဝဲဒၣ်လၢတၢ်တဂ့ၤတဝါပူၤန့ၣ်, ပမ့ၢ်မၤတၢ်ပၢၢ်ဆၢန့ၣ်ဒီး ပကဘၣ်ဆီတလဲကွံာ်ဝဲဒၣ် သနူသ့ၣ်တဖၣ်န့ၣ်, ဒ်သိးလၢပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကအိၣ်ဒီးတၢ်ခွဲးတၢ်ယာ်, ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကအိၣ်ဒီးအဝဲန့ၣ်န့ၣ် အတၢ်မ့ၢ်တၢ်, ဒီးပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကအိၣ်ဒီး အဒံကနံၤထံၣ်အတၢ်မ့ၢ်တၢ်, ဒီးအရူၢ်အသဲး အခွဲးအယာ်န့ၣ် ပကိးလၢတၢ်ပၢၢ်ဆၢလီၤ. ဒ်န့ၣ်အသိး ပမ့ၢ်မၤတၢ်ပၢၢ်ဆၢလံန့ၣ် ပဘၣ်သ့ၣ်ညါလီၤပသးလၢ ပတဘၣ်ကဲထီၣ်ဝဲဒၣ် ပှၤလၢအဆီၣ်တံၢ်မၤနၢၤတၢ်ဘၣ်. ပကဲပှၤတၢ်ပၢၢ်ဆၢဖိန့ၣ် မ့ၢ်ဒၣ်လၢပှၤလၢအဘၣ်တၢ်ဆီၣ်တံၢ်မၤနၢၤအီၤသ့ၣ်တဖၣ် ကထူၣ်ဖျဲးထီၣ်အဂီၢ်, ဒီးပှၤလၢအဘၣ်တၢ်ဆီၣ်တံၢ်မၤနၢၤအီၤသ့ၣ်တဖၣ်န့ၣ် ကအိၣ်မုာ်အိၣ်ခုၣ် ဒီးကအိၣ်ဒီးအဘူၣ်အတီၢ် ကအိၣ်ဒီးအခွဲးအယာ်အဂီၢ်န့ၣ်လီၤ. အဝဲစးထီၣ်တၢ်ပၢၢ်ဆၢအခီၣ်ထံးန့ၣ် မ့ၢ်ဝဲဒၣ်ကၠိသရၣ်တဂၤလီၤ. ဒီးလၢအတၢ်ဖံးတၢ်မၤပူၤန့ၣ် လဲၤထီၣ်လဲၤထီကဘၣ်ကွၢ်ဆၢၣ်မဲာ်ဒၣ်ဒီး ပကတဲလၢ computer လၢအဝဲန့ၣ်တယိဖၠူၣ် အတၢ်ကီတၢ်ခဲန့ၣ်အိၣ်ဖးဒိၣ်ညါ. ဘၣ်ဆၣ်ဒီး လၢအဝဲတၢ်ဆီတလဲန့ၣ် တၢ်ပၢၢ်ဆၢန့ၣ် အဝဲ တၢတထံၣ်န့ၣ် အဝဲဒုးဖျိကွံာ်ဝဲဒၣ် ပကတဲလၢ ဖုၣ်ခီၣ်မ့ၢ်နီၤ, ဖုၣ်ခီၣ်. ခံခါတခါန့ၣ် အဝဲဒုးဖျိကွံာ်ဝဲဒၣ်ကၠီလိာ်ကၠီပၤ. သၢခါတခါန့ၣ် ဒုးဖျိကွံာ်ဝဲဒၣ် တၢ်စူၢ်တၢ်နာ်လၢလီၢ်လံၤဒ်သိး Confucius ဆၢန့ၣ် အဝဲကိးဝဲဒၣ်လၢပကတဲ Cultural Revolution န့ၣ်အိၣ်စ့ၢ်ကီး. ဒီးအဝဲန့ၣ်န့ၣ် ကိးဝဲဒၣ်လၢ revolution န့ၣ် အတအိၣ်တဘျုးပတီၢ်ညါမ့ၢ်နီၤ, civilization အတၢ်လဲၤထီၣ်လဲၤထီယါန့ၣ် အတအိၣ်ဒီဒူၣ်ဒီထၢမ့ၢ်, ဒီးလၢခံန့ၣ် ပမ့ၢ်ဘၣ်တဲဝဲဒၣ်လၢ အဖုၣ်န့ၣ် အဝဲမၤနၢၤတၢ် တဆီတဆီ, ဒီးပကွၢ်က့ၤလၢအဝဲအထံအကီၢ်န့ၣ် ဟဲစိာ်န့ၢ်ဝဲဒၣ် ပှၤလၢအဟဲစိာ်န့ၢ်ဝဲဒၣ်တရူးကီၢ်အတၢ်ထူၣ်ဖျဲးန့ၣ် မ့ၢ်ဝဲဒၣ်မီၣ်စံၣ်ဒီ, ဒီးပှၤလၢဟဲစိာ်န့ၢ်ဝဲဒၣ် တရူးကီၢ်အမုၢ်ကျိၤဝဲၤကွာ်ဒိၣ်ဒိၣ်မုၢ်မုၢ်န့ၣ် မ့ၢ်ဒၣ်ဆံးဆံးပ့ၤန့ၣ်လီၤ. အဝဲန့ၣ်မ့မ့ၢ်န့ၣ် communist တၢ်လၢပကြၢးကွၢ်လိန့ၣ် ပဘၣ်ကွၢ်လိ လၢအဝဲမၤဝဲဒၣ်သ့ၣ်တဖၣ် လဲၤထီၣ်လဲၤထီဝဲဒၣ်ဒ်န့ၣ်န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်တထံၣ်လၢအမၤဝဲဒၣ်တၢ်ပၢၢ်ဆၢ ဒီးအခီပညီ ဒီးဒုးဒိၣ်ထီၣ်ထီထီၣ်ဝဲဒၣ်တၢ်ပၢၢ်ဆၢ အခီပညီန့ၣ်လီၤ. ဒီးအဝဲန့ၣ်န့ၣ် တၢ်ပၢၢ်ဆၢ စံးတၢ်န့ၣ်မ့ၢ်တၢ်မနုၤလဲၣ်န့ၣ် ကွဲးဝဲဒၣ်ဒ်န့ၣ်ဒီး ဆူမဲာ်ညါတထံၣ်န့ၣ် ကွဲးဝဲဒၣ် တၢ်ပၢၢ်ဆၢန့ၣ်အိၣ်တဘျုးကလုာ်မ့ၢ်နီၤ, တၢ်ပၢၢ်ဆၢန့ၣ် ပကသူၣ်ထီၣ်ပဒိၣ်လၢအသီဧါ, တၢ်ပၢၢ်ဆၢန့ၣ် ပကထူၣ်လီၤဖးပသးဧါ, တၢ်ပၢၢ်ဆၢန့ၣ် အိၣ်ဝဲဒၣ်ပကတဲလၢ အဝဲန့ၣ်ပှၤလၢဘၣ်တၢ်ဆီၣ်တံၢ်မၤနၢၤအီၤဒီး ပှၤလၢဆီၣ်တံၢ်မၤနၢၤတၢ်န့ၣ် အဝဲသ့ၣ်တဖၣ်န့ၣ် ခွဲးလၢဒၣ်လီၤတံၢ်လီၤဆဲးမး. ဘၣ်ဆၣ်သနာ်က့ဒီး ပကတဲလၢအဖုၣ်လီၤ, ပမ့ၢ်တဲလၢအထီဒီး လဲၤဒီဒိၣ်မးနီၤ. ဒီးဒ်န့ၣ်အသိးန့ၣ် ဆူမဲာ်ညါန့ၣ် ပှၤပၢၢ်ဆၢတၢ်န့ၣ်မ့ၢ်တၢ်မနုၤလဲၣ်ဒီး ကမျၢၢ်န့ၣ်မ့ၢ်ဝဲဒၣ်တၢ်မနုၤသ့ၣ်တဖၣ်လဲၣ်န့ၣ် အဝဲဒိလီၤဝဲဒၣ် ပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ် မ့ၢ်ဝဲဒၣ် ပကတဲလၢပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ချံလီၤ. ဒီးထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် မ့ၢ်ဝဲဒၣ် ပကတဲလၢဟီၣ်ခိၣ်ညၣ်ထံးလီၤ. အဝဲကွဲးဒၣ်ဒ်န့ၣ်, ဘၣ်မနုၤဃိလၢကွဲးဖျါထီၣ်ဝဲဒၣ်ဒ်န့ၣ်လဲၣ်န့ၣ် ဖဲလၢအဝဲဘၣ်ကွၢ်ဆၢၣ်မဲာ်ဒီးအဝဲန့ၣ် long march ခိၣ်မံထးဆၢကတီၢ်န့ၣ် ဘၣ်သံဘၣ်ပှၢ် ပှၤလဲၤဒၣ်န့ၣ် ပှၤ 2000 ဘျဲၣ်, အိၣ်တ့ၢ်ဒၣ်ပှၤ 1000 ဘျဲၣ်လီၤ. လဲၤခီဝဲဒၣ် တၢ်လိၣ်တၢ်တြီၤကစၢၢ်ကလူးသ့ၣ်တဖၣ်န့ၣ်, ဖဲလၢအလဲၤတၢ်ဆၢကတီၢ်န့ၣ် တုၤဒၣ်လဲာ်လၢ အီၣ်တၢ်အီတၢ်တအိၣ်လၢၤဘၣ် ဘၣ်သးဝံၤလီၤဒိ, ဒီးတနီၤနီၤန့ၣ် ဘၣ်အီၣ်က့ၤဝဲဒၣ်ပကတဲ အခါပး, တနီၤနီၤန့ၣ် အီၣ်က့ၤတၢ်ကူတၢ်ကၤ အီၣ်ဝဲဒၣ် တၢ်တအိၣ်လၢၤတၢ်နီတမံၤဘၣ်အဃိသတးဒီး ကဲထီၣ်တၢ်ကီတၢ်ခဲန့ၣ်လီၤ. ဒီးလီၢ်ခံန့ၣ် အဝဲထံၣ်န့ၢ်ဘၣ်က့ၤဝဲဒၣ်ကမျၢၢ်သ့ၣ်တဖၣ်တၢ်ဆီၣ်ထွဲမၤစၢၤ အဃိသတးန့ၣ် အဝဲမၤနၢၤတၢ်န့ၣ်လီၤ. ဒီးအဝဲန့ၣ်န့ၣ် ဖဲလၢ အဝဲဒိလီၤဝဲဒၣ်ဒ်န့ၣ်န့ၣ် စံးဝဲဒၣ်လဲၣ်န့ၣ် တၢ်ပၢၢ်ဆၢန့ၣ် ပကဲပှၤဒုးတၢ်ယၤတၢ်န့ၣ် ပှၤတၢ်ပၢၢ်ဆၢဖိမး revolutionary ပဖျဲးထဲလဲၣ်ဖျဲးဖျဲး ပကျၢၤထဲလဲၣ်ကျၢၤကျၢၤ ပလီၤဂာ်ဒၣ်တၢ်ချံတဖျၢၣ်လီၤ. တၢ်ချံဒုး အဝဲ မ့ၢ်အိၣ် လီၤတံၢ်လၢအလီၢ်မ့ၢ်တဘၣ်ဒီး ဘၣ်သ့ၣ်ထိၣ်ကအီၣ်လံၣ်ကအီၣ်ဝဲကအိၣ်, ဒီးလီၤတံၢ်မ့ၢ်လၢထံကျိဒီးလီၤထွံကအိၣ် ဒ်န့ၣ်အသိးဒီးပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ် ကဘၣ်သံမုၢ်ဆ့ၣ်မုၢ်ဂီၤ ကဘၣ်သံဒ်လဲၣ်ဒီး အဆံးမုၢ်ကွံလီၤ. ဘၣ်ဆၣ်ဒီးလၢအအိၣ်မူဒံးသ့ၣ်တဖၣ်အံၤန့ၣ် ကမ့ၢ်ဒၣ်တၢ်ချံလၢအဆးန့ၣ်လီၤ. ဒီးတၢ်ချံလၢအဆးန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် ကဘၣ်မ့ၢ် ပကတဲလၢ ခီပညီန့ၣ် ကဘၣ်ထံဖိကီၢ်ဖိသ့ၣ်တဖၣ်န့ၣ် အဝဲန့ၣ်ကဘၣ်မ့ၢ်ဝဲဒၣ် ဟီၣ်ခိၣ်ညၣ်ထံးလီၤ. တၢ်ချံဂ့ၤထဲလဲၣ်ဂ့ၤဂ့ၤ မ့ၢ်တလီၤဘၣ်လၢဟီၣ်ခိၣ်ညၣ်ထံးဘၣ်ဒီး ဒိၣ်ထီၣ်ထီထီၣ်ဝဲတသ့ဘၣ်. ဒ်န့ၣ်အသိးန့ၣ် အဝဲ ဒိလီၤဝဲဒၣ်ပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ် နဖျဲးထဲလဲၣ်ဖျဲးဖျဲး နအိၣ်ဒီးနကျိထဲလဲၣ်အိၣ်အိၣ်, နတၢ်စုကဝဲၤမ့ၢ်တအိၣ်, နတၢ်သ့တၢ်ဘၣ်မ့ၢ်တအိၣ်ဘၣ်န့ၣ်ဒီး အဝဲန့ၣ်န့ၣ် နဖျဲးထဲလဲၣ်ဖျဲးဖျဲးဘၣ်ဆၣ်သနာ်က့ ကမျၢၢ်မ့ၢ်တအိၣ်ဘၣ်န့ၣ် အဝဲပကတဲလၢနလဲၤဆူနဖီတၢၣ်တန့ၢ်ဘၣ်, နလဲၤဆူဖီတၢၣ်တသ့ဘၣ်န့ၣ် အဝဲကွဲးလီၤဝဲဒၣ်ဒိလီၤဒ်န့ၣ်လီၤ. ဒီးပကွၢ်က့ၤ အဝဲအပာ်လီၤဝဲဒၣ် ခီပညီန့ၣ် ဒုးယၤအသဘီတယၢ်မ့ၢ်နီၤ, ဒုးယၤပကတဲလၢ code of conduct ကျင့်ဝတ်မ့ၢ်နီၤ, သုးသ့ၣ်တဖၣ်န့ၣ် ကဘၣ်အိၣ်ဒီး အတၢ်ဆဲးတၢ်လၤကဘၣ်အိၣ်ဒီးအရိၣ်အသဲးန့ၣ် တၢ်မနုၤလဲၣ်န့ၣ် အဝဲတဲဒၣ်လၢ နမ့ၢ် တၢ်လၢထံဖိကီၢ်ဖိကမျၢၢ်န့ၣ်ဒီး အဝဲန့ၣ်န့ၣ် အထးတဘိ တၢ်လုၢ်တဖျ့ဒၣ်လဲာ်န့ၣ် အမ့ၢ်တဟ့ၣ်နၤန့ၣ် တလိၣ်လၢနကဘၣ်ဟံးခီလီဘၣ်မ့ၢ်နီၤ. နမ့ၢ်ဟံးခီလီန့ၣ် အဝဲကဲထီၣ်ဝဲဒၣ် တၢ်ထီဒါဝဲဒၣ်ကမျၢၢ်, ဒီးဒ်န့ၣ်အသိးန့ၣ် ဖဲနလဲၤတပူၤလၢ်လၢ်လီၤန့ၣ် ကမျၢၢ်န့ၣ် အလီၢ်အိၣ်လၢနဘၣ်မၤစၢၤန့ၣ် နဘၣ်မၤစၢၤ, လၢတၢ်ဖဲခုဖဲသံၣ်မ့ၢ်ဂ့ၤ, လၢတၢ်ကူးမုာ်မၤဝဲမ့ၢ်ဂ့ၤ, တၢ်သ့ၣ်တဖၣ်န့ၣ် နကဘၣ်ရ့ဒီးကမျၢၢ်ကၠၢနနၤ, ဒီးနကဘၣ်ရ့ဒီးကမျၢၢ်တုၤလီၤတီၤလီၤ, ဒီးနကဘၣ်ရ့ဒီးကမျၢၢ် မူမူနီၢ်နီၢ်န့ၣ် အဝဲမ့ၢ်တၢ်တခါလၢ အဝဲသ့ၣ်တဖၣ်တဲဖျါထီၣ်ဝဲဒၣ်, ဒီးပာ်ဖျါထီၣ်ဝဲန့ၣ်လီၤ. ကမျၢၢ်န့ၣ်မ့ၢ်ပှၤလၢအကါဒိၣ်လၢကဆီၣ်ထွဲဒၣ်တၢ်ပၢၢ်ဆၢအဂီၢ်, ကမျၢၢ်န့ၣ်မ့ၢ်ဝဲဒၣ် ထံ, ဒီးပှၤပၢၢ်ဆၢတၢ်ဖိန့ၣ်မ့ၢ်ဝဲဒၣ်ညၣ်ဖိန့ၣ်လီၤ. ထံမ့ၢ်အိၣ်မးန့ၣ် ညၣ်ဖိအိၣ်သ့လီၤ. ထံမ့ၢ်တအိၣ်ဘၣ်န့ၣ် ညၣ်ဖိအိၣ်တသ့ဘၣ်န့ၣ် အဝဲပာ်ဖျါထီၣ်ဝဲဒၣ် ဒ်န့ၣ်လီၤတံၢ်လီၤဆဲးလီၤ. အဃိသတးန့ၣ်န့ၣ် ပကွၢ်ကဒါက့ၤ တၢ်အိၣ်သးဒီးတၢ်စံးတၢ်ကတိၤသ့ၣ်တဖၣ်ဒ်န့ၣ်အဃိသတးန့ၣ်န့ၣ် ပကွၢ်က့ၤလၢ ပှၤတၢ်ပၢၢ်ဆၢဖိတနီၤနီၤ ခီဖျိလၢကမျၢၢ်တအိၣ် ထံဖိကီၢ်ဖိတအိၣ်ဘၣ် အဃိသတးန့ၣ်ဒီး လၢအဂီၢ်န့ၣ် ကဲထီၣ်ဝဲဒၣ်တၢ်လီၤဃံၤလီၤ. အဃိသတးန့ၣ်န့ၣ် နကဲဝဲဒၣ်ပှၤတဖုပှၤတကရၢ လံဘျီန့ၣ် နကဘၣ်အိၣ်ဒီးကမျၢၢ်, ကမျၢၢ်စံးဒၣ်န့ၣ် သူတစံးဝါတစံး ကအိၣ်ဒီးပယီၤကမျၢၢ် ကအိၣ်ဒီးကညီကမျၢၢ် ကအိၣ်ဒီး ကီၢ်လၤသူကမျၢၢ်ခဲလၢာ်လီၤမး. နကဘၣ်ရ့ဒီး ဒ်အဝဲန့ၣ်န့ၣ် နရ့ဒီးကမျၢၢ်န့ၣ် တဲဒၣ်လဲာ်န့ၣ် နတၢ်ပာ်သူၣ်ပာ်သးန့ၣ် ကဘၣ်ကဆှီ, ဒီးနရ့ဒီးကမျၢၢ်န့ၣ် နတၢ် ပကတဲလၢနတၢ် ခီပညီန့ၣ် နရ့ဒီးကမျၢၢ်န့ၣ် ပကတဲလၢ အဝဲနကဘၣ်ခုၣ်ဒ်ထံ, ခီပညီနၢမူဒ်ဖီ, ခီပညီနရ့ဒီးကမျၢၢ်မးနီၤ. အဝဲန့ၣ်န့ၣ် မ့ၢ်တၢ်တခါလၢအဝဲန့ၣ် သုးမုၢ်ဒိၣ်သ့ၣ်တဖၣ်ကဘၣ်ပာ်သူၣ်ပာ်သးန့ၣ်လီၤ. ဒီးပကွၢ်က့ၤဖဲ တၢ်ပၢၢ်ဆၢစးထီၣ်အဆၢကတီၢ်န့ၣ် ပထံၣ်ဘၣ်လၢပှၤကညီန့ၣ် တၢ်ပၢၢ်ဆၢန့ၣ် မၤနၢၤတၢ်ဒီဒူၣ်ဒီထၢလီၤ. ဘၣ်ဆၣ်သနာ်က့န့ၣ် ခီဖျိဝဲလၢပၢတၢ်မနုၤအဃိလဲၣ်န့ၣ် ခီဖျိလၢပှၤအိၣ်ဝဲဒၣ်တနီၤနီၤရ့ဒီးကမျၢၢ်တသ့ဘၣ်, ဟးဟံးကမျၢၢ်တၢ်ထူးတၢ်တီၤ, မၤထီဒါကမျၢၢ်, ဒီးမၤဟးဂီၤဝဲဒၣ်ကမျၢၢ်သိသ့ၣ်လၤကပီၤသ့ၣ်တဖၣ် ဒ်န့ၣ်အဃိသတးဒီး အဝဲကဲထီၣ်ဝဲဒၣ်တၢ်လၢထီဒါကမျၢၢ်, အဃိသတးဒီးပကွၢ်တၢ်ပၢၢ်ဆၢန့ၣ် ဂုၤက့ၤခံတဆီတဆီတဆီ တၢ်သ့ၣ်တဖၣ်န့ၣ်လီၤ. ဒီးပကွၢ်က့ၤ ဆၢကတီၢ်ခဲအံၤန့ၣ် ဒ်သိးလၢ မြောက်ပိုင်းမဟာမိတ် မ့ၢ်ဂ့ၤ, ဒ်သိးလၢ စကဲ မ့ၢ်ဂ့ၤ, လၢ မကွေး မ့ၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ် တၢ် ဒီးရၢၢ်ခၢၣ်မ့ၢ်ဂ့ၤ အဝဲသ့ၣ်တဖၣ်န့ၣ် အတၢ်ဒုးတၢ်ယၤန့ၣ် လဲၤသးချံသဒံး ခီဖျိလၢအဝဲသ့ၣ်တဖၣ်န့ၢ်ဝဲဒၣ်ကမျၢၢ်အတၢ်ဆီၣ်ထွဲ လၢလၢပှဲၤပှဲၤ ဒီးန့ၢ်ဝဲဒၣ်ကမျၢၢ်အတၢ်ဘၣ်သူၣ်ဘၣ်သးလၢလၢပှဲၤပှဲၤအဃိသတးန့ၣ်န့ၣ် အဝဲ ပကတဲလၢ အဝဲသ့ၣ်တဖၣ်န့ၣ် မၤနၢၤတၢ်ချံသဒံးန့ၣ်လီၤ. ဒီးပကွၢ်က့ၤဖဲတၢ်ဂီၤပူၤန့ၣ် ပကထံၣ်ဘၣ်လီၤ. ပှၤကမျၢၢ်ဖိသ့ၣ်တဖၣ်န့ၣ် ဖဲလၢ PDF သ့ၣ်တဖၣ်လဲၤဒုးတၢ်ယၤတၢ်ဟဲက့ၤဒီး သူၣ်ဖှံသးညီဝဲ, ဒီးဟဲက့ၤန့ၣ် ကါကလံၤပာ်ကဝ့ၤ, ဒီးဟဲက့ၤန့ၣ် ပှၤကမျၢၢ်သ့ၣ်တဖၣ်တူၢ်လိာ်အီၤ ကဲဒီးမ့ၢ်မုၢ်နါဆၢ အဃိသတးန့ၣ်ဒီး မ့ၢ်ဝဲဒၣ် တၢ်ချံလၢဆါလၢလီၤဘၣ်လၢဟီၣ်ခိၣ်ညါထံးလၢအဂ့ၤန့ၣ်လီၤန့ၣ် အဝဲန့ၣ်န့ၣ်မ့ၢ်တၢ်တခါလၢ ပအဲၣ်ဒိးကွၢ်လိန့ၣ် ဒီးမ့ၢ်တၢ်တခါလၢပှၤတၢ်ပၢၢ်ဆၢကိးဖုဒဲကဘၣ်ပာ်သူၣ်ပာ်သးဝဲဒၣ်န့ၣ်လီၤ. ပမၤဒ်လဲၣ်ဒ်လဲၣ်န့ၣ် ပကမျၢၢ်မ့ၢ်တအိၣ်ဘၣ်န့ၣ် ပမၤတသ့နီတမံၤဘၣ်. ဒီးလၢအတၢ်မၤဒ်အဃိသတးန့ၣ်န့ၣ် ကမျၢၢ်သ့ၣ်တဖၣ်တူၢ်လိာ်ဝဲဒၣ်အီၤ ကမျၢၢ်သ့ၣ်တဖၣ်န့ၣ် န့ၢ်ဘၣ်တၢ်ဂံၢ်တၢ်ဘါဒ်အဃိသတးန့ၣ်န့ၣ် ပထံၣ်ဘၣ်လၢ မင်းအောင်လှိုင် ဆၢကတီၢ်ခဲအံၤန့ၣ် ကိးဝဲဒၣ်လၢ မင်းရာအောင် ရာနယ်မင်း စစ်ဆင်ရေး ရာနယ်မင်း စစ်ဆင်ရေး န့ၣ် အဝဲသ့ၣ်တဖၣ်န့ၣ် ခီပညီ ရာနယ်မင်း စစ်ဆင်ရေး န့ၣ် အဝဲသ့ၣ်တဖၣ်န့ၣ် ခီပညီဟးဒုးပျံၤဒုးဖုးဝဲဒၣ်ကမျၢၢ် ဒ်သိးလၢပှၤထီခးဝဲဒၣ် ကမျၢၢ်သ့ၣ်တဖၣ်န့ၣ် သုတဘူးလၢၤတဂ့ၤအဂီၢ်, ဒီးကထီခးဝဲဒၣ်ကမျၢၢ်သ့ၣ်တဖၣ်အံၤ သုတသ့ ကမျၢၢ်သ့ၣ်တဖၣ်ထီခးပှၤတၢ်ပၢၢ်ဆၢဖိသုတဘူး သုတသ့အဂီၢ်, ဒီးမၤသံမၤဝီဝဲဒၣ်အီၤ, ဒီးမၤသဘှံးဝဲဒၣ်အီၤန့ၣ် တၢ်လီၢ်အိၣ်ဝဲဒၣ်အါမးမးနီၤ. လၢကျဲဒ်အဃိသတးန့ၣ်န့ၣ် မ့ၢ်ဝဲဒၣ်တၢ်မၤပျံၤမၤဖုးဝဲဒၣ်ကမျၢၢ်သ့ၣ်တဖၣ် ဒ်သိးတၢ်နာ်ဝဲဒၣ်ကလုာ်ဒူၣ်ဖိမ့ၢ်ဂ့ၤ တၢ်နာ်ဝဲတၢ်ပၢၢ်ဆၢဖိသ့ၣ်တဖၣ် ကလီၤစှၤလၢ အဝဲတၢ်နာ်န့ၢ်အီၤအဖီခိၣ်န့ၣ် အဝဲမၤပျံၤမၤဖုးဝဲဒၣ်န့ၣ်လီၤ. အဃိသတးန့ၣ်န့ၣ် ပဝဲပှၤကညီကလုာ်န့ၣ် ပမၤတၢ်တခါအံၤတခါဂ့ၤနီၣ်ဂံၢ် တထံၣ်ပကွၢ်လၢပ service ပကမျၢၢ်န့ၣ်အိၣ်ထဲလဲၣ်, ပကမျၢၢ်လၢအအိၣ်လၢ ground ပူၤသ့ၣ်တဖၣ်န့ၣ်အိၣ်ထဲလဲၣ်, ပကမျၢၢ်လၢအအိၣ်လၢကလံၤကျါသ့ၣ်တဖၣ်န့ၣ်အိၣ်ထဲလဲၣ်, ပကမျၢၢ်လၢအအိၣ်လၢပျီပူၤလၢ အလဲၤသကိးက့ၤသကိးဃုာ်ဒီးပှၤသံဃုာ်ဒီးပှၤန့ၣ်အိၣ်ထဲလဲၣ်, ဒီးကမျၢၢ်လၢ ဆီၣ်ထွဲမၤစၢၤပှၤလၢသံလၢတဂၤလၢလီၢ်ကျဲဒၣ်ဝဲန့ၣ် အိၣ်ထဲလဲၣ်န့ၣ် အဝဲပကဘၣ်ကွၢ်က့ၤ တၢ်လီၤတံၢ်လီၤဆဲးမး. တၢ်ပၢၢ်ဆၢစံးတၢ်န့ၣ် ပကဘၣ်တထံၣ်န့ၣ် ပကဘၣ်သ့ၣ်ညါဝဲဒၣ် ပဒုၣ်ပဒါတၢ်အိၣ်သး, ဒီးတၢ်ခံထံၣ်တထံၣ်န့ၣ် ပကဘၣ်သ့ၣ်ညါဝဲဒၣ် ဒုၣ်ဒါတၢ်အိၣ်သး, ဒီးပကဘၣ်သ့ၣ်ညါဝဲဒၣ် ပနီၢ်ကစၢ်တၢ်အိၣ်သး, ဒီးသၢထံၣ်တထံၣ်န့ၣ် ပကဘၣ်သ့ၣ်ညါဝဲဒၣ်ခိၣ်ဃၢၤအတၢ်အိၣ်သး ဒ်သိးပပှၤကလုာ်န့ၣ် အဝဲန့ၣ်န့ၣ် တၢ်ဘၣ်ထွဲန့ၣ် ပသံတဂၤန့ၣ် ပသံသ့လီၤ. ဒီးပမူတဂၤန့ၣ် ပမူတသ့ဘၣ်. ဒ်သိးတၢ်ဘၣ်ထွဲသ့ၣ်တဖၣ်ဒီးပှၤန့ၣ် ကအိၣ်ဝဲဒၣ် လီၤတံၢ်လီၤဆဲးအဂီၢ်, ဒီးဒ်သိးလၢပသိၣ်ထီၣ်တၢ်နာ်န့ၣ် သးကအိၣ်လီၤတံၢ်လီၤဆဲးအဂီၢ်န့ၣ် မ့ၢ်ဝဲဒၣ်တၢ်တခါလၢပကဘၣ်ပာ်သူၣ်ပာ်သးလီၤ. ပမ့ၢ်တပာ်သူၣ်ပာ်သးဘၣ်ဖဲလၢကျဲဒ်န့ၣ် ပကမျၢၢ်တဂၤ မ့ၢ်ထီဒါပှၤဘျီန့ၣ် ကလဲၤလဲၤထီၣ်လဲၤထီၣ်, ပှၤကညီန့ၣ် အအိၣ်ဒၣ်သကိးကိးဂၤဒဲးလီၤ. အဃိသတးန့ၣ် နမ့ၢ်ထီဒါပှၤတဂၤန့ၣ် အဝဲသကိးန့ၣ်ကအါထီၣ်, နမ့ၢ်ဆီၣ်တံၢ်ဘၣ်ပှၤတဂၤန့ၣ် အဝဲသကိးန့ၣ်ကအါထီၣ်, နမ့ၢ်အဲၣ်ဘၣ်ပှၤတဂၤန့ၣ် အဝဲအသကိးန့ၣ်ကအါထီၣ်လီၤမးနီၤ. အဃိသတးန့ၣ် မ့ၢ်တၢ်တခါလၢပကဘၣ်ပာ်သူၣ်ပာ်သး, ဒီးပကဘၣ် ပဲာ်ထံနီၤဖးအီၤ သကိးသကိးန့ၣ်လီၤ. ပမ့ၢ်တပဲာ်ထံနီၤဖးတၢ်ဂ့ၢ်ဝဲအံၤဒီး ပမၤကမၣ်တၢ်လၢတၢ်ပၢၢ်ဆၢပူၤသ့, ဒီးပမၤကမၣ်တၢ်လၢ တၢ် တၢ်ဂ့ၢ်အပူၤသ့မးနီၤ. အဃိသတးန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢ ယအဲၣ်ဒိးပာ်ဖျါန့ၢ်ဝဲဒၣ်ပုၢ်ဝဲၢ်သ့ၣ်တဖၣ်, တုၤလၢပမၤတၢ်ပၢၢ်ဆၢလံန့ၣ် နီၣ်ဂံၢ်တထံၣ်န့ၣ် ပကဘၣ်သ့ၣ်ညါဝဲဒၣ် ပကံၢ်ပစီအိၣ်ထဲလဲၣ်, နီၣ်ဂံၢ်ခံထံၣ်တထံၣ်န့ၣ် ပကမျၢၢ်လၢအဆီၣ်ထွဲမၤန့ၣ် ကအိၣ်ထဲလဲၣ်, ဒီးပမၤန့ၣ် ပတီၢ်တုၤဒၣ်လဲာ်လၢသုးမုၢ်ဒိၣ်အတၢ်သိၣ်လိန့ၣ်အိၣ်ဝဲဒၣ်လၢ ဒုၣ်ဒါအပှၤန့ၣ် ကဘၣ်ကဲထီၣ်နပှၤ, ဒုၣ်ဒါတံၤသကိးန့ၣ် ကဘၣ်ကဲထီၣ်နတံၤသကိးန့ၣ် အဝဲမ့ၢ်တၢ်တခါလၢ ပကဘၣ်ပာ်သးလဲၢ်လဲၢ်, ဒီးပကဘၣ်ပာ်သးယိာ်ယိာ်, ဒ်သိးလၢအဝဲန့ၣ်န့ၣ် ပကမၤနၢၤတၢ်ချ့ချ့အဂီၢ်, ပတဘၣ်မ့ၢ်ပှၤလၢ ပအဲၣ်ပပှၤကလုာ်ဒီး ပဘံၣ်ပမ့ၢ်ဒီး ပမၤနၢ်ကၠိတၢ်တဂ့ၤန့ၣ် အဝဲမ့ၢ်တၢ်တခါလၢ ပအဲၣ်ဒိးပာ်ဖျါထီၣ်န့ၣ်လီၤ. အဃိသတးန့ၣ် ဆၢကတီၢ်ခဲအံၤန့ၣ် မ့ၢ်ဝဲဒၣ်ဆၢကတီၢ် တၢ်ခွဲးတၢ်ယာ်လၢအဂ့ၤလီၤ. လၢပကပာ်ဖှိၣ်မၤသကိးတၢ်ဒီး ကလုာ်ဒူၣ်အဂၤမ့ၢ်ဂ့ၤ, ပကပာ်ဖှိၣ်မၤသကိးဒီးပပှၤကလုာ်မ့ၢ်ဂ့ၤ, ပကပာ်ဖှိၣ်မၤသကိးဒီး ပထံဖိကီၢ်ဖိမ့ၢ်ဂ့ၤန့ၣ် အဝဲမ့ၢ်တၢ်လၢအရ့ဒိၣ် လၢပကဘၣ်ပာ်သူၣ်ပာ်သး ဒ်သိးပကတုၤလၢ ပဖီတၢၣ်ချ့ချ့အဂီၢ်န့ၣ်လီၤ. ပမ့ၢ်အိၣ်ဝဲဒၣ်တပိာ်တလိာ်ပဒဲတဒု, ဒီးပမ့ၢ်တကွၢ်တၢ်လၢပခိၣ်ပဃၢၤ, ဒီးပမ့ၢ်တသ့ၣ်ညါဒုၣ်ဒါတၢ်အိၣ်သး, ပမ့ၢ်တသ့ၣ်ညါပတၢ်အိၣ်သးဘၣ်န့ၣ် အဝဲကဲထီၣ်ဒၣ်လၢပမၤကမၣ်လီၤပသး, ဒီးပမၤကမၣ်ပသိၣ်ပမှံၤ, ဒီးပမၤကမၣ်ဝဲဒၣ် ပှၤလုၢ်ပှၤဃၢၤ ဒီးပမၤကမၣ်လီၤက့ၤ ပတၢ်ပၢၢ်ဆၢလီၤမ့ၢ်နီၤ. အဃိသတးန့ၣ် မ့ၢ်ဒၣ်ကျဲတဘိလၢပကဘၣ်ဆိကမိၣ် ဒီးပကဘၣ်ပဲာ်ထံနီၤဖး ဒီးပကဘၣ်ဆိကမိၣ်တၢ်ယိာ်ယိာ်ယံၤယံၤ, တၢ်လၢအပူၤကွံာ်သ့ၣ်တဖၣ်ဒီး ပမ့ၢ်ဘၣ်သးပ့ၤနီၣ်ဒီး ပကသးပ့ၤနီၣ်, တၢ်လၢအဘူးသ့ၣ်တဖၣ်ဒီး ပမ့ၢ်ဘၣ်မၤဂ့ၤထီၣ်ဒီး ပကမၤဂ့ၤထီၣ်လီၤ. တၢ်ခဲလၢာ်န့ၣ် တၢ်တလၢတပှဲၤနီတပူၤနီတဘျီ လၢကၠိလၢညါဒီးတလၢတပှဲၤဘၣ်, ကၠိခဲအံၤဒီးတလၢတပှဲၤဘၣ်, ကၠိ လၢကဟဲန့ၣ်တမ့ၢ်လၢပှဲၤ, ပှၤလၢပှဲၤပှဲၤန့ၣ် တအိၣ်နီတဂၤဘၣ်န့ၣ် ပကဘၣ်ပာ်သူၣ်ပာ်သးဒီးဒ်သိးလၢပမၤသကိးတၢ်ကသ့အဂီၢ်န့ၣ်လီၤ. တနံၤညါဃီဒီး ယကတဲဒၣ်ပှဲၤလၢအဝဲယဖးဒၣ်လၢ အဝဲန့ၣ် မီၤစံဒီ တၢ်ပၢၢ်ဆၢအီၣ်မံၤအဃိသတးဒီး အဝဲကွဲးဒၣ်လံာ်လဲၢ်သ့ၣ်တဖၣ် ဒီးမ့ၢ်ဒၣ်တၢ်ဒုးသ့ၣ်ညါနီၣ်ထီၣ်လိာ်သး လၢတၢ်ပၢၢ်ဆၢအတၢ်ဖံးတၢ်မၤအပူၤန့ၣ် တၢ်ပၢၢ်ဆၢန့ၣ်မ့ၢ်တၢ်မနုၤလဲၣ်. ခံခါတခါ ပှၤပၢၢ်ဆၢတၢ်ဖိန့ၣ်မ့ၢ်တၢ်မနုၤလဲၣ်ဒီး ပသိၣ်ပမှံၤန့ၣ်မ့ၢ်တၢ်မနုၤလဲၣ် ဒီးကမျၢၢ်န့ၣ်မ့ၢ်တၢ်မနုၤလဲၣ်န့ၣ် ပကဘၣ်ပာ်သူၣ်ပာ်သး ဒ်န့ၣ်ကိးဂၤဒဲးန့ၣ်လီၤ. မ်သုအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. တၢ်ဘျုး.